အါထီၣ်ကွ့ၢ်ကွ့ၢ်လီၤ. ကွ့ၢ်လဲၣ်တမံၤမံၤ အါထီၣ်ဒူၣ်လဲၣ်. ယသရၣ်အံၤန့ၣ် မုၢ်နီၤ, ဆဲးနီၣ်ဝဲအံၤ, ပှၤရဲၣ်ပှၤဒူပှၤကိးဝဲ, ပနၢ်စွဲညီနီၤ, ပနၢ်မ့ၢ်စွဲန့ၣ်, ဆၣ်ကီၢ်ဖိမၤစွဲဒီး မ့ၢ်ပှၤညီနုၢ်တဲဒီး, အနတဲ PK န့ၣ် နအီၣ်န့ၣ်ဒ်လဲၣ်, PK ကသံၣ်န့ၣ် နအီၣ်ကဲဘျုး, လၢ PK ခဲကၠီ PK ကသံၣ်န့ၣ်, PK နၤ, PK နအီၣ်ထီၣ်ဆူဝဲ, ထီၣ်ဆူဝဲ, တဒၣ်က့ၤတဲဒၣ်မုာ်ဒၣ်က့ၤမး, လီၤကဲ ဖီဘၣ်ဒၣ်က့ၤမး, လၢ 3K အီၤမး, 3K န့ၣ် ယကတဲပၠးသုနီၤ အကဲဝဲ ACT မးနီၤ အဝဲအီၣ်ပှၢ်တၢၢ်လီၤ. အဝဲနအီၣ်လၢတၢ်စုတၢ်ဆါခဲဒီးတူၢ်လၢ်မး, အဝဲနအီၣ်န့ၣ် နဃဲလီၤ နဃဲလီၤဝဲဒၣ်နခိၣ်ဆူၣ်န့ၣ်ထီၣ်ဆူၣ်, ယံာ်ဒီးယံာ်ဒီးဝဲန့ၣ် နဟဲဘီၣ်ဒၣ်က့ၤမး, နဘ့ဒၣ်က့ၤ, ဝဲဒၣ်က့ၤ, မ့ၢ်လီၤကွၢ်လိဒီးကွၢ်လိနီၤ မ့ၢ်တလီၤကွၢ်လိဒီးဝံသးစူၤဧါ. အအံၤန့ၣ် အအီၣ်ဝဲဒၣ် AC နကွၢ်အံၤ မ့ၢ်နၤပဲာ်ဟုဖဲဒုး, ပဲာ်ဟုဖဲလီၢ်အိၣ်အံၤ, အစ့ကနၤအံၤ, ဘီၣ်လီၤလံဂံၢ်ထီၣ်ပှဲၤလံ, ပဝဲကွၢ်လိအတဘူၣ်ဘၣ်, ပှၤရဲၣ်အံၤဒ်န့ၣ် ပှၤတူၢ်ဘၣ်ကိးမၤထူရၤလီၤ ဘၣ်ဃးအံၤ, အအံၤဒ်အဒိ နတၢ်ဟ့ၣ်ကူၣ် ပုၢ်ဝဲၢ်ဖိဒ်လဲၣ် လၢ AC ထံဂၤနအီၣ်တဘျီန့ၣ် နတူၢ်ဘၣ်ဒ်လဲၣ်, တူၢ်ဘၣ်လံတူၢ်ဘၣ်ဖးန့ၢ်က့ၤလီၤ, နာ်က့မ့ၢ်လီၤကွၢ်လိဒီးကွၢ်လိလီၤ, မ့ၢ်တလီၤကွၢ်လိဒီး ဝံၤက့ၤလီၤ. နအီၣ်န့ၣ် ဖဲလၢအဝံၤလီၢ်ခံအီၤနမၤဒ်လဲၣ်, နမၤနဟုဖဲန့ၣ်မၤသးဒ်လဲၣ်, ဟုဖဲတဘၣ်နီတမံၤလၢၤဘၣ်, အီၣ်ဖဲအီၣ်ဝံၤဒၣ်, အီၣ်ဝံၤဒၣ် အဝဲကိၢ်သွးတလးသးဒီးမံသ့မး, အဝဲကိၢ်ကလးကကိၢ်ဘၣ်ဒီးကိၢ်တံၢ်ဘၣ်ဒီးတၢ်လီၤတဘျီလၢဟုဖဲကိၢ်ဘၣ်ခဲလၢာ်လီၤမး, မ့မ့ၢ်တၢ်လၢခဲဝံၤဒီးတဘၣ်နီတမံၤလၢၤဘၣ်မး, ဂံၢ်ပှဲၤဘါပှဲၤလီၤမး. အန့ၣ်နဆိကမိၣ်န့ၣ် တဘျီဃီန့ၣ် ပှၤမ့ၢ်တထုးထီၣ်က့ၤနဲနၤ ကဖုထံဘၣ်, နမ့ၢ်လဲၤတုၤလၢတၢ်ဆါဟံၣ်ဘၣ်န့ၣ် နကမၤသးဒ်လဲၣ်, ဆိကမိၣ်ကသံမး, ဆိကမိၣ်ကသံနီၤ, ဖးနးညါနီၤ ထုးထီၣ်တုၤနာ်က့နီၤ, အဒိကဲဝဲဒ်လဲၣ် ပှၤညီန့ၣ် အတၢ်ဝံတတုၤဒံးဘၣ်မးနီၤ, အကသရၣ်အိၣ်ဒံးမးပတဲ, ပှၤညီတသံဘၣ်န့ၣ်သရၣ်အိၣ်မး, ပှၤညီန့ၣ် မ့ၢ်ထုးထီၣ်သံဘၣ်သရၣ်အိၣ်ဖဲလဲၣ်အိၣ်န့ၣ်တန့ၢ်ဘၣ်, အမ့ၢ်အဝဲန့ၣ် ပှၤတၢၢ်လီၤ အီၣ် ACT ပှၤတၢၢ်လီၤအံၤ, ဘျီဒ်န့ၣ် ACT ခါဒုး ပုၢ်ဖိဝဲၢ်ဖိဒီး နတၢ်တဲကီးဒ်လဲၣ် ဘၣ်ဃး ACT ခါ, ဒီး ACT ခါဒၣ်တီဘၣ်, ဒီးတကျၢၤတကျၢၤဒီးကယၤဘၣ်အံၤ နီၤ, မ့ၢ်နီၤ, တၢ်ဘျုးအီၤလၢပမၤတံာ်တာ်နၤတၢ်ဆၢကတီၢ်တကဲးဖိ, ကန့ၣ်အီၤ.